ဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ, အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. တၢ်ကစီၣ်ခိၣ်တီ တၢ်ဒုးကစီၣ်လၢ ခံသီအတီၢ်ပူၤ လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤ, စးထီၣ်ဖဲလါယူၤလံ 17 သီ 2021 အနံၣ် တုၤလါယူၤလံ 18 သီ 2021 အနံၣ်, တၢ်ဒုးကဲထီၣ်လၢ KNLA သုးက့ယဲၢ်ဟီၣ်ကဝီၤပူၤခဲလၢာ် 12 ဘျီ, ပယီၤသုးတကပၤသံဃုဂၤ, ဘၣ်ဒိ 18 ဂၤ, ကမျၢၢ်သံတဂၤ, ဒီးတၢ်ဒုးကဲထီၣ်ကိးဘျီဒဲးအဖီခိၣ် KNLA သုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဘၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဖဲလါယူၤလံ 17 သီ 2021 အနံၣ် ဟါခီ 8 နၣ်ရံၣ် 30 မံးနံးအဆၢကတီၢ် မ့ၣ်ပိၢ်ပိၢ်ထီၣ်ဖဲဖၣ်ပူၣ်ဟီၣ်ကဝီၤပူၤတဖျၢၣ်, တၢ်သ့ၣ်ညါဘၣ်ဝဲဒၣ်လၢပယီၤအသဝီဖိလၢအနုာ်လီၤဝဲ PDF တဖၣ်အတၢ်ဟူးတၢ်ဂဲၤအတၢ်ဖံးတၢ်မၤအဂ့ၢ်န့ၣ် လီၢ်ကဝီၤဖိလၢတအဲၣ်ဒိးပာ်ဖျါမံၤဘၣ်တဂၤစံးဝဲဒၣ်န့ၣ်လီၤ. မၤကဒီးဖဲလါယူၤလံ 18 သီ 2021 အနံၣ် ဟါခီ 3 နၣ်ရံၣ်ဘျဲၣ်ဘျဲၣ်ဆၢကတီၢ် ပယီၤသုးအိၣ်ကူစံတဖၣ် ခးလီၤနါစိၤကျိဒိၣ်အါအါဂီၢ်ဆူကမျၢၢ်ထံဖိကီၢ်ဖိတၢ်ဖံးအီၣ်မၤအီၣ်အလီၢ်, ဒီးကဲထီၣ်တၢ်ပျံၤတၢ်ဖုး တၢ်လီၤဘၣ်ယိၣ်လၢထံဖိကီၢ်ဖိကမျၢၢ်တဖၣ်အဂီၢ် လၢကဘၣ်ဖံးအီၣ်မၤအီၣ်တၢ်ဆူညါအဂီၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. တၢ်သ့ၣ်ညါဘၣ်ဝဲဒၣ်လၢပယီၤသုးလၢအထီၣ်ဟံးန့ၢ်ဆူၣ်ဝဲတၢ်စိတၢ်ကမီၤတဖုအံၤ အတၢ်ဟူးတၢ်ဂဲၤတဖၣ်တလီၤစှၤဝဲဘၣ်အမဲာ်ညါ ဟူးဂဲၤအါထီၣ်န့ၢ်ဒံးအပူၤကွံာ်, ဒီးဟံးအီၣ်ဆူၣ်ဝဲထံဖိကီၢ်ဖိအဆၣ်ဖိကီၢ်ဖိ တၢ်ဖိတၢ်လံၤလၢတၢ်လီၢ်အါဒံအါတီၤအဂ့ၢ်န့ၣ်တကတၢၢ်ဘၣ်, ဒီးကစဲးမၤဒံးဝဲဆူမဲာ်ညါကွ့ၢ်ကွ့ၢ်န့ၣ် တၢ်သ့ၣ်ညါစိပာ်အီၤထီဘိန့ၣ်လီၤ. ပစံးဘျုးဘၣ်က့ၤပှၤဒိကနၣ်တၢ်ဖိကိးဂၤဒဲးလၢနုာ်လီၤဒီးဒိကနၣ်ဝဲပတၢ်ကစီၣ်လၢဘျီဝဲအံၤ, လၢလီၢ်ခံကတၢၢ် ယအဲၣ်ဒိးဆၢဂ့ၤဆၢဝါဘၣ်သုလၢမ်သုကမၤန့ၢ်အီၣ်ကဲဒီးနဒုၣ်နဒါ နမ့ၢ်တၢ်ဆၢဂ့ၤဆၢဝါန့ၣ်လီၤ.